ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီး ပူၤဒုၣ်ပူၤဒါန့ၣ်တက့ၢ်. အဝဲမ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါလီၤ. တနံၤညါအံၤ ယဟဲဟံးန့ၢ်တဲဒၣ် ပ KNU အတၢ်ကစီၣ်လၢ အဝဲပာ်လီၤဝဲဒၣ်လၢတနံၤမုၢ်န့ၣ်လီၤ. ဒီးတၢ်ကစီၣ်အဝဲန့ၣ် ပကညီဖိအါဂၤလၢအတဲတ့ၢ်တၢ်ကစီၣ်န့ၣ် အဝဲတဲတ့ၢ်ဝဲလံ. ဒီးယကနၣ်တၢ်စ့ၢ်ကီးဝံၤလံ. ဒီးယဖးဝဲဒၣ်လၢပ KNU ဖိလီၤဝဲဒၣ်တလါအံၤအတီၢ်ပူၤ တၢ်ကစီၣ်န့ၣ် လၢအဝဲယဟံးန့ၢ်တဲအတၢ်ခဲန့ၣ် ယဖးအတၢ်ဝံၤအဃိသတးဒီး ယဟဲဟံးန့ၢ်တဲအတၢ်ဆူမဲာ်ညါ တပတီၢ်စ့ၢ်ကီးန့ၣ်လီၤ. ဒီးပဒီပုၢ်ဝဲၢ်လၢအတဲဝဲဒၣ် လၢပ KNU အတၢ်ကစီၣ်လၢအဖိလီၤဝဲဒၣ်တခါအံၤန့ၣ် အဝဲတဲဝဲဒၣ်ထဲပယီၤသံဒီးပယီၤဘၣ်ဒိလီၤ. မ့မ့ၢ်လၢ ပပှၤထံဖိကီၢ်ဖိဒီးပသုးမုၢ်သံၣ်ဘိ သံဒီးဘၣ်ဒိန့ၣ် အဝဲတတဲဝဲဘၣ်န့ၣ်လီၤ. ဒီးတဲမ့ၢ်ဂ့ၤ တတဲမ့ၢ်ဂ့ၤန့ၣ် မ့ၢ်တၢ်ဂ့ၤခဲလၢာ်လီၤ. လၢယၤတခီန့ၣ် ယအဲၣ်ဒိးဟဲဖးယဲဒၣ်ဒ် ပ KNU အတၢ်ကစီၣ်ဖိလီၤဝဲဒၣ်လၢလၢပှဲၤပှဲၤဝဲအသိးန့ၣ်လီၤ. ဒီးလၢ ပ KNU ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အဝဲမ့ၢ်ဝဲဒၣ်သုးက့ဃုဘ့ၣ် ပာ်ဖှိၣ်ခဲလၢာ်ဒီး အတၢ်ဟူးတၢ်ဂဲၤခဲလၢာ်ဒီး အဝဲပာ်ဂၢၢ်ပာ်ကျၢၤဒီးဟံးန့ၢ်ဝဲဒၣ်တၢ်ကစီၣ်န့ၣ်လီၤ. ပသုးက့လၢအမ့ၢ်ဝဲဒၣ် တၢ ခံ သၢ လွံၢ် ယဲၢ် ဒီးဃု အတၢ်ဟူးတၢ်ဂဲၤလၢတလါအတီၢ်ပူၤန့ၣ်လီၤ. ဒီး ပ KNU အတၢ်ကစီၣ်လၢအဝဲကွဲးလီၤဝဲဒၣ်အခိၣ်တီန့ၣ်မ့ၢ်ဝဲဒၣ်ဒ်လီၤ. 2021 နံၣ် လါစဲးပထ့ဘၢၣ် တလါအတီၢ်ပူၤ တၢ်ကစီၣ်ပာ်ဖှိၣ် လၢတလါအတီၢ်ပူၤန့ၣ် သုးက့ဃုဘ့ၣ်န့ၣ် တၢ်ကစီၣ်ပာ်ဖှိၣ်ဝဲဒၣ်ခဲလၢာ်န့ၣ်လီၤ. 2021 နံၣ် လါအီးကထိဘၢၣ် 4 သီ KNU လီၢ်ခၢၣ်သး ဒီးလၢတလါအတီၢ်ပူၤအဃိသတးန့ၣ် တၢ်ကစီၣ်ခဲလၢာ်ပာ်ဖှိၣ်အဃိ လၢ 2021 နံၣ် လါအီးကထိဘၢၣ် 4 သီ အဝဲ ဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဝံၤဒီးပာ်လီၤဝဲဒၣ်ဖဲလါအီးကထိဘၢၣ် 4 သီန့ၣ်လီၤ. ဒီးတၢ်ကစီၣ်အလီၤတံၢ်လီၤဆဲးအဂၢၢ်အကျၢၤန့ၣ် အဝဲကွဲးဝဲဒီးစံးဝဲဒၣ်ဒ်လီၤ. KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤ သုးမီၤစိရိၤအသုး သုးမီၤစိရိၤအသုးလၢအဟူးဂဲၤဝဲဒၣ် ဒုးယၤဂ့ၢ်ဝီအတၢ်ရဲၣ်တၢ်ကျဲၤ ဒီးမၤဘၣ်ဒိဝဲဒၣ်ကမျၢၢ်ခွဲးယာ်သ့ၣ်တဖၣ်န့ၣ် မ့ၢ်ဝဲဒၣ် ပယီၤသုးလၢ စကခ 8, စကခ 13 ဒီး တမ 44, ခမရ 405, ခမရ 406, ခမရ 409, ခမရ 407, ခမရ 2, ခမရ 349, ခမရ 590, ခမရ 598, ခမရ 599, ခမရ 414, ခမရ 561, ခမရ 569, ခမရ 432, ခမရ 552, ဒီး ခလရ 53, ခလရ 60, ဒီး ခလရ 264, ဒီးသုးခိးကီၢ်ဆၢလၢအမ့ၢ်ဝဲဒၣ် BGF အသုးရ့ၣ် လၢအမ့ၢ်ဝဲဒၣ်သုးရ့ၣ် 1011, သုးရ့ၣ် 1013, သုးရ့ၣ် 1014, သုးရ့ၣ် 1019, သုးရ့ၣ် 1021 သ့ၣ်တဖၣ်န့ၣ်လီၤ. ဒီး ပ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်လၢအမ့ၢ်ဝဲဒၣ် ဒူသတူၢ်ကီၢ်ရ့ၣ်, ဒီးသုးက့လၢအမ့ၢ်ဝဲဒၣ် သုးက့တၢဟီၣ်ကဝီၤ တၢ်ဒုးအကလုာ်ကလုာ် ကဲထီၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, တၢ်ဒုးအကလုာ်ကလုာ်လၢအကဲထီၣ်ဝဲဒၣ်လၢ ပကညီဒီကလုာ်သုးမုၢ်ဒိၣ် KNLA, ဒီး ပကညီဒီကလုာ်ဂၢၤသးကရၢလၢအမ့ၢ်ဝဲဒၣ် KNDO, ဒီးသုးမီၤစိရိၤအသုး, ဒီးသုးခိးကီၢ်ဆၢ BGF တဖၣ် အဘၢၣ်စၢၤခဲလၢာ်န့ၣ် အိၣ်ဝဲဒၣ် 27 ဘျီ, ဒီးသုးမီၤစိရိၤအသုးန့ၣ်သံဝဲဒၣ် 73 ဂၤ, ဒီးဘၣ်ဒိဝဲဒၣ် 63 ဂၤန့ၣ်လီၤ. အဝဲမ့ၢ်ဒၣ်လၢသုးက့တၢတကပၤ တၢ်ကစီၣ် ဒီးပယီၤသုးသံဒီးဘၣ်ဒိန့ၣ်လီၤ. ပယီၤသုးသံဝဲဒၣ် ခဲလၢာ်န့ၣ်အိၣ်ဝဲဒၣ် 73 ဂၤ, ဘၣ်ဒိဝဲဒၣ် 63 ဂၤန့ၣ်လီၤ. သုးမီၤစိရိၤအသုး လၢအသိလ့ၣ်န့ၣ် အဝဲဟးဂီၤဝဲဒၣ်ခဲလၢာ်န့ၣ် နွံခိၣ်စ့ၢ်ကီးန့ၣ်လီၤ. သုးမီၤစိရိၤအသုးတဖၣ်န့ၣ် ခးဝဲဒၣ်ကျိဖးဒိၣ်လၢကမျၢၢ်ဒူဖိသဝီဖိ ဒီးကမျၢၢ်အတၢ်ဖံးအီၣ်မၤအီၣ်အလီၢ်ကျဲ ဒီးကမျၢၢ်လၢအဟးထီၣ်လံၣ်လီၤဝဲဒၣ်ကျဲခဲလၢာ်န့ၣ် ခးလီၤဝဲဒၣ်ကျိဖးဒိၣ်အသးန့ၣ် အိၣ်ဝဲဒၣ် 29 ထံၣ်န့ၣ်လီၤ. ဒီးကမျၢၢ်လၢအဘၣ်ဒိဘၣ်ထံးဝဲဒၣ်လၢသုးမီၤစိရိၤ ခးလီၤဝဲဒၣ်ကျိဖးဒိၣ်အဃိမ့ၢ်ဂ့ၤ, ဒီးသုးမီၤစိရိၤအသုးတဖၣ်န့ၣ် မၤဒၢးမၤလီၤဝဲဒၣ် ကမျၢၢ်ဖိတဖၣ် မ့ၢ်ဂ့ၤန့ၣ် ခဲလၢာ်န့ၣ် ကမျၢၢ်ဖိန့ၣ်အိၣ်ဝဲဒၣ်ဃိးဂၤန့ၣ်လီၤ. ဒီး သုးမီၤစိရိၤအသုးန့ၣ် ခးလီၤဝဲဒၣ်ကျိဖးဒိၣ်ဒီး အဝဲဘၣ်ဟးဂီၤဝဲဒၣ်ကမျၢၢ်အသိလ့ၣ်န့ၣ်တခိၣ်န့ၣ်လီၤ. ဒီးမ့မ့ၢ်လၢ BGF အသုးရ့ၣ်လၢအမ့ၢ်ဝဲဒၣ်သုးရ့ၣ် 1013 သုးဒ့သၢ သုးဆ့ၣ်ခိၣ်လၢအမ့ၢ်ဝဲဒၣ် ဘိၣ်ကတိန့ၣ် အဝဲတီခိၣ်ရိၣ်မဲဝဲဒၣ် သုးဂံၢ်ဘါန့ၣ် အိၣ်ဝဲဒၣ် 25 ဂၤ, ဒီးအဝဲန့ၣ်အိၣ်ဟးထီၣ်ဝဲဒၣ်လၢ ကၠိဝဲလၢ ကလဲၤဆီတလဲအလီၢ်လၢအမ့ၢ်ဝဲဒၣ် ယိၤကျါဒဲကဝီၤအဂီၢ်, လၢကလဲၤဆီတလဲအလီၢ်လၢအမ့ၢ်ဝဲဒၣ် ယိၤကျါသုးကလၢၤအဂီၢ်န့ၣ် အဝဲ ပာ်ဃုာ်ဒီး အဝဲသ့ၣ်အတၢ်အီၣ်တၢ်အီအဃိသတးန့ၣ် အဝဲလဲၤစိာ်ဝဲတန့ၢ်အဃိန့ၣ် အဝဲမၢဆူၣ်ဝဲဒၣ် သဝီဖိလၢအမ့ၢ်ဝဲဒၣ် ကၠိဝဲသဝီဖိ ဒီး ဘီနီၢ်နံၤသဝီဖိန့ၣ် ခဲလၢာ်န့ၣ် အိၣ်ဝဲဒၣ်107 ဂၤ လၢအဝဲသ့ၣ်န့ၣ် ကဟဲဆှၢန့ၢ်ဝဲဒၣ်အတၢ်အီၣ်တၢ်အီန့ၣ်လီၤ. အဝဲမ့ၢ်တၢ်ကစီၣ်တၢတခါလၢ ပသုးက့တၢ ဟီၣ်ကဝီၤန့ၣ်လီၤ. သုးက့တၢဟီၣ်ကဝီၤန့ၣ် လၢတလးတီၢ်ပူၤန့ၣ် အဝဲခးဝဲဒၣ်ပယီၤန့ၣ် ခံဆံ ဒီး sorry အဝဲခးဝဲဒၣ်ပယီၤန့ၣ် 27 ဘျီ, ခးဝဲဒၣ်ပယီၤန့ၣ် 27 ဘျီအဃိသတးဒီး ပယီၤန့ၣ် သံဝဲဒၣ်73 ဂၤ, ဘၣ်ဒိဝဲဒၣ် 63 ဂၤန့ၣ်လီၤ. ဒီးပကညီသုးမုၢ်ဒိၣ်န့ၣ် တၢ်ဘၣ်ဒိဘၣ်ထံးအံၤန့ၣ် တတဲဘၣ်န့ၣ်လီၤ. အဃိသတး အဝဲမ့ၢ်ဒၣ်တၢ်သုးက့တၢတၢတဘ့ၣ်လၢအမ့ၢ်ဝဲဒၣ်သုးက့တၢ အတၢ်ဟူးတၢ်ဂဲၤလၢတလးတီၢ်ပူၤန့ၣ်လီၤ. ဒီးပကလဲၤဒီးဆူမဲာ်ညါတခါလၢအမ့ၢ်ဝဲဒၣ် ပသုးက့ခံန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ် တီအူကီၢ်ရ့ၣ် သုးက့ခံဟီၣ်ကဝီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဒီကလုာ်ဂၢၤသးကရၢ လၢအမ့ၢ်ဝဲဒၣ် KNDO ဟူးဂဲၤ ဒီးမၤဝဲဒၣ်စဲးပြဲးတၢ်ဒုးန့ၣ် ခံဘျီအဖီခိၣ်န့ၣ် အဝဲန့ၣ် ပယီၤသုးမီၤစိရိၤန့ၣ် ဘၣ်ဒိ ပယီၤသုးမီၤစိရိၤန့ၣ် အဝဲဘၣ်ဒိဝဲဒၣ် လွံၢ်ဂၤန့ၣ်လီၤ. အဝဲမ့ၢ်ဝဲဒၣ်လၢပသုးက့လၢအမ့ၢ်ဝဲဒၣ်သုးက့ခံအတၢ်ဟူးတၢ်ဂဲၤန့ၣ် အဝဲဟူးဂဲၤဝဲဒၣ် လၢခံဘျီအဖီခိၣ်, ဟူးဝဲဒၣ်ခံဘျီအဖီခိၣ်အဃိန့ၣ် ပယီၤသုးန့ၣ် ဘၣ်ဒိဝဲဒၣ်ခဲလၢာ်န့ၣ် မ့ၢ်ဝဲဒၣ်လွံၢ်ဂၤန့ၣ်လီၤ. ဒီးမ့မ့ၢ်လၢ အသံအီၤန့ၣ် တအိၣ်ဘၣ်န့ၣ်လီၤ. အဝဲမ့ၢ်ဝဲဒၣ်ပသုးက့ခံ တလါညါအံၤအတီၢ်ပူၤတၢ်ဟူးတၢ်ဂဲၤန့ၣ်လီၤ. ဒီးခဲကနံၣ်န့ၣ် ပကလဲၤဒီးလၢပသုးက့သၢ တလါညါအံၤအတီၢ်ပူၤတၢ်ဟူးတၢ်ဂဲၤန့ၣ်လီၤ. လၢတလါညါအံၤအတီၢ်ပူၤတၢ်ဟူးတၢ်ဂဲၤလၢပ KNU အတၢ်ကစီၣ်ပာ်ဖျါဝဲန့ၣ်မ့ၢ်ဝဲဒၣ်ဒ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်လၢအမ့ၢ်ဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ် သုးက့သၢဟီၣ်ကဝီၤန့ၣ် တၢ်ဒုးတၢ်ယၤအကလုာ်ကလုာ်ကဲထီၣ်ဝဲဒၣ်လၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးပကညီဒီကလုာ်ဂၢၤသးကရၢလၢအမ့ၢ်ဝဲဒၣ် KNDO ဒီး သုးမီၤစိရိၤအသုးတဖၣ်အဘၢၣ်စၢၤန့ၣ် ခဲလၢာ်န့ၣ်အိၣ်ဝဲဒၣ် 14 ဘျီန့ၣ်လီၤ. ဒီးလၢတၢ်ဒုးကဲထီၣ်ဝဲဒၣ်14 ဘျီန့ၣ် သုးမီၤစိရိၤအသုးသံဒီးဘၣ်ဒိန့ၣ်ခဲလၢာ်န့ၣ် အိၣ်ဝဲဒၣ် 50 ဂၤဃၣ်ဃၣ်န့ၣ်လီၤ. ဒီးသုးမီၤစိရိၤအသုးတဖၣ်န့ၣ် အဝဲသ့ၣ်န့ၣ်ဖီၣ်ဝဲဒၣ်ကမျၢၢ်ဖိတဂၤန့ၣ်လီၤ. ဒီးမီၤစိရိၤအသုးဒီး အစုဒုၣ်တီၤဖီလာ်လၢအမ့ၢ်ဝဲဒၣ်ပၢၤကီၢ်တဖၣ်န့ၣ် အဝဲသ့ၣ်န့ၣ်နုာ်လီၤဝဲဒၣ်ဆူ ဆီထံးကီၢ်ဆၣ် ဒီးတၢ်လီၢ်လၢ အနုာ်လီၤလၢဆီထံးကီၢ်ဆၣ်ဝဲန့ၣ် အ့ကၠိၣ်ထမ့ယိၤ ဒီး အီပလံးကိးကး အကွဲးတၢ်မံၤဟါယဖးတလိၤစ့ၢ်ဘၣ်နီၤ အီပလးကိးကး အဝဲသ့ၣ်န့ၣ် အီပလါကိးကး ဃ့ဝဲဒၣ် ကရူၢ်တဘ့ၣ် ပှၤသးစၢ်န့ၣ် သၢဂၤ, အဝဲဃ့ဝဲဒၣ်ကရူၢ်, sorry, အဝဲဃ့ဝဲဒၣ်ကရူၢ်တဘ့ၣ်န့ၣ် ပှၤသးစၢ်န့ၣ် အိၣ်ဝဲဒၣ် ဃ့ဝဲဒၣ်ပှၤဂၤ 30, ဒီးကရူၢ်တဘ့ၣ်န့ၣ် ပှၤဃ့ဝဲဒၣ်ပှၤဂၤ 30 မ့ၢ်တန့ၢ်ဘၣ်န့ၣ် အဝဲသ့ၣ်န့ၣ် တဲပျံၤတဲဖုးဝဲဒၣ် လၢကဖီၣ်ဝဲဒၣ်န့ၣ်လီၤ. ဒီး ချၢၣ်လွံၢ်ထူၣ် ကီၢ်ရ့ၣ်ဟီၣ်ကဝီၤပူၤန့ၣ် ကမျၢၢ်လၢ အဝဲသ့ၣ်န့ၣ်ဃ့ဝဲဒၣ်တၢ်ဒုးတၢ်ယၤ ဃ့ၢ်မှံဟးဖျိး လၢဃဲဒၢကရူၢ်န့ၣ် အပှၤနီၣ်ဂံၢ်ခဲလၢာ်န့ၣ် အိၣ်ဝဲဒၣ် 5000 ဘျဲၣ်ဃၣ်ဃၣ်လီၤ. ဒီးဖဲ 22 သီ တုၤလၢ 24 သီ တၢ်ဒုးကဲထီၣ်ဝဲဒၣ်အဖီခိၣ်နီၤ, တၢ်ဒုးကဲထီၣ်ဝဲဒၣ်အဖီခိၣ်န့ၣ် ကမျၢၢ်ဖိလၢအအိၣ်ဝဲဒၣ်လၢ လီၢ်မုၢ်သီလီၢ်မုၢ်ပၢၤ, လီၢ်မုၢ်သီလီၢ်မုၢ်ပၢၤ သဝီခံဖျၢၣ်လၢာ်န့ၣ် ဘၣ်ဃ့ၢ်ကွံာ်ဝဲဒၣ်ခဲလၢာ်န့ၣ် အနီၣ်ဂံၢ်န့ၣ်အိၣ်ဝဲဒၣ် 598 ဂၤန့ၣ်လီၤ. ဒီးတလါအတီၢ်ပူၤန့ၣ် သုးမီၤစိရိၤအသုးကဘီယူၤန့ၣ် ဟဲဆှၣ်တၢ်အိၣ်ဝဲဒၣ်နွံဝီန့ၣ်လီၤ. အဝဲမ့ၢ်ဝဲဒၣ်လၢပသုးက့သၢအတၢ်ဟူးတၢ်ဂဲၤန့ၣ်လီၤ. လၢတလါအတီၢ်ပူၤန့ၣ် ပသုးက့သၢအတၢ်ဟူးတၢ်ဂဲၤန့ၣ် အဝဲ ခးဝဲဒၣ် ပယီၤခဲလၢာ်ပာ်ဖှိၣ်န့ၣ် အိၣ်ဝဲဒၣ် 14 ဘျီ, လၢ 14 ဘျီန့ၣ် ပယီၤန့ၣ်သံဝဲဒၣ် ဒီးဘၣ်ဒိဝဲဒၣ်န့ၣ် ခဲလၢာ်န့ၣ်မ့ၢ်ဝဲဒၣ် 50 ဂၤဃၣ်ဃၣ်န့ၣ်လီၤ. ဒီးအဝဲန့ၣ်ဖီၣ်ဝဲဒၣ်ပကမျၢၢ်တဂၤ, ဒီးဖီၣ်ဝဲဒၣ်ပကမျၢၢ်တဂၤဝံၤဒီးလၢခံန့ၣ် အဝဲသ့ၣ်န့ၣ် ပယီၤသုးန့ၣ် အဝဲဃ့ဆူၣ်ဝဲဒၣ် လၢကရူၢ်တဘ့ၣ်န့ၣ် ဃ့ဆူၣ်ဝဲဒၣ်ပှၤသးစၢ်ဂၤ 30 30, ဃ့ဆူၣ်ဝဲဒၣ်ပှၤသးစၢ်မ့ၢ်တန့ၢ်ဘၣ်ဒီး တဲပျံၤတဲဖုးဝဲဒၣ်လၢ အဝဲသ့ၣ်န့ၣ် ကဖီၣ်ဝဲဒၣ် ပှၤသးစၢ်သ့ၣ်တဖၣ်လၢ ကရူၢ်လၢအဃ့ဝဲသ့ၣ်တဖၣ်န့ၣ်လီၤ. ဒီး လၢပသုးက့သၢန့ၣ် ပှၤဃ့ၢ်မှံဟးဖျိးန့ၣ် အိၣ်ဝဲဒၣ် 5000 ဃၣ်ဃၣ်, ဘၣ်ဆၣ်ဒီးဖဲ 22 သီတုၤလၢ 23 သီန့ၣ် လၢတၢ်ဒုးကဲထီၣ်အဖီခိၣ်န့ၣ် သဝီလၢအမ့ၢ်ဝဲဒၣ်လီၢ်မုၢ်သီလီၢ်မုၢ်ပၢၤ သဝီခံဖျၢၣ်န့ၣ် ပှၤထံဖိကီၢ်ဖိအနီၣ်ဂံၢ်ဝဲဒၣ် 598 န့ၣ် ဘၣ်ဃ့ၢ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲမ့ၢ်ဝဲဒၣ် တၢ်ကစီၣ်လၢပသုးက့သၢန့ၣ်လီၤ. ဒီးလၢတလါအတီၢ်ပူၤန့ၣ် သုးမီၤစိရိၤအကဘီယူၤန့ၣ် ဟဲဆှၣ်စ့ၢ်ကီးတၢ်လၢသုးက့သၢဟီၣ်ကဝီၤန့ၣ် အိၣ်ဝဲဒၣ်နွံဘျီန့ၣ်လီၤ. ဒီးပကလဲၤဒီးဆူ သုးက့လၢအမ့ၢ်ဝဲဒၣ်ပသုးက့လွံၢ်န့ၣ်လီၤ. သုးက့လွံၢ်တၢ်ကစီၣ်ဒီး ပ KNU အတၢ်ကစီၣ် ကွဲးဒီးတဲဝဲဒၣ်ဒ်လီၤ. KNU ကညီဒီကလုာ်စၢဖှိၣ်ကရၢ ဘျံးတဝဲၢ်ကီၢ်ရ့ၣ် သုးက့လၢအမ့ၢ်ဝဲဒၣ် သုးက့လွံၢ်ဟီၣ်ကဝီၤန့ၣ် တၢ်ဒုးအကလုာ်လုာ်ကဲထီၣ်ဝဲဒၣ်လၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကညီဒီကလုာ်ဂၢၤသးကရၢလၢအမ့ၢ်ဝဲဒၣ် KNDO ဒီးသုးမီၤစိရိၤသုးတဖၣ်အဘၢၣ်စၢၤန့ၣ် ခဲလၢာ်န့ၣ် အိၣ်ဝဲဒၣ် ယဲၢ်ဘျီန့ၣ်လီၤ. ဒီးလၢတၢ်ဒုးခဲလၢာ်လၢသုးက့လွံၢ် အိၣ်ဝဲဒၣ်ယဲၢ်ဘျီအဃိသတးန့ၣ် သုးမီၤစိရိၤန့ၣ်သံဝဲဒၣ်ခွံဂၤ ဒီးဘၣ်ဒိဝဲဒၣ် 12 ဂၤန့ၣ်လီၤ. ဒီး ပယီၤသုးမီၤစိရိၤလၢအသုးလၢအမ့ၢ်ဝဲဒၣ် ခမရ 405 ဒီး 414 န့ၣ် အဝဲဟံးန့ၢ်ဆူၣ်ဝဲဒၣ် ကမျၢၢ်အစ့န့ၣ် စ့ပယီၤန့ၣ် 16 ကလီၢ်, ဒီးအဝဲဟံးန့ၢ်ဆူၣ်ဝဲဒၣ် ကမျၢၢ်ဖိအလီတဲစိန့ၣ်သၢဖျၢၣ် ဒီးဟုသးန့ၣ်သၢထၢၣ်န့ၣ်လီၤ. ဒီးကမျၢၢ်ဖိဘၣ်ဒိဝဲဒၣ်န့ၣ် အိၣ်ဝဲဒၣ်တဂၤ, ကမျၢၢ်ဖိန့ၣ် ဘၣ်ဒိဝဲဒၣ်တဂၤ လၢအဝဲ ယီၢ်ဘၣ်ဝဲဒၣ် ပယီၤသုးမီၤစိရိၤအမဲာ်ပိာ်အဃိသတးန့ၣ်လီၤ. ကမျၢၢ်ဖိလၢအထီဒါဝဲဒၣ်သုးမီၤစိရိၤတဖၣ် ပာ်ဖှိၣ်ထီၣ်အသးဒီး အဝဲလဲၤမၤဟးဂီၤဝဲဒၣ် လဲၤမၤဟးဂီၤဝဲဒၣ် ထံမ့ၢ်ဘီ, ထံမ့ၢ်ဘီ သဲဆီကံ, အဝဲကွဲးလၢပယီၤကျိာ်အဃိ ယဖးပယီၤကျိာ်တဘၣ်စ့ၢ်ကီးဘၣ်နီၤ. လၢအဝဲကမျၢၢ်ဖိလၢအထီဒါဝဲဒၣ် ပယီၤန့ၣ် ကမျၢၢ်ဖိသ့ၣ်တဖၣ် အဝဲပာ်ဖှိၣ်ထီၣ်အသးဒီး အဝဲလဲၤမၤဟးဂီၤဝဲဒၣ် ထံမ့ၢ်ဘီသဲဆီကံ ဒုၣ်ဒါအပၢၤကီၢ်သုးကလၢၤတဖျၢၣ်န့ၣ်လီၤ. အဝဲမ့ၢ်ဝဲဒၣ် ပ သုးက့လွံၢ်အတၢ်ဟူးတၢ်ဂဲၤန့ၣ်လီၤ. ဒီးပကလဲၤဒီးလၢပ သုးက့လွံၢ်ဘီန့ၣ် ပကလဲၤဒီးလၢပသုးက့ယဲၢ် အတၢ်ဟူးတၢ်ဂဲၤလၢတလါအံၤအတီၢ်ပူၤန့ၣ်လီၤ. တၢ်ကစီၣ်န့ၣ်စံးဝဲဒၣ်ဒ်လီၤ. KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့လၢအမ့ၢ်ဝဲဒၣ် သုးက့ယဲၢ်ဟီၣ်ကဝီၤ တၢ်ဒုးအကလုာ်ကလုာ်ကဲထီၣ်ဝဲဒၣ်လၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ်ပ KNLA ဒီးပကညီဒီကလုာ်ဂၢၤသးကရၢ လၢအမ့ၢ်ဝဲဒၣ် KNDO ဒီးသုးမီၤစိရိၤအသုး ဒီးသုးကိးကီၢ်ဆၢလၢအမ့ၢ်ဝဲဒၣ် BGF တဖၣ် အဘၢၣ်စၢၤ ခဲလၢာ်တၢ်ဒုးန့ၣ် အိၣ်ဝဲဒၣ် 213 ဘျီန့ၣ်လီၤ. ဒီးလၢတၢ်ဒုးကဲထီၣ်ဝဲဒၣ် 213 ဘျီန့ၣ် သုးမီၤစိရိၤအသုးခဲလၢာ်န့ၣ် သံဝဲဒၣ် 136 ဂၤ, ဒီးဘၣ်ဒိဝဲဒၣ်န့ၣ် အိၣ်ဝဲဒၣ် 144 ဂၤန့ၣ်လီၤ. ဒီးသုးမီၤစိရိၤအသုးဒီးသုးကိးကီၢ်ဆၢ BGF န့ၣ် အဝဲသ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢကမျၢၢ်အတၢ်ဖံးအီၣ်မၤအီၣ် အလီၢ်အကျဲမ့ၢ်ဂ့ၤ ကမျၢၢ်ဒူသဝီအပူၤခဲလၢာ်န့ၣ် ကျိဖးဒိၣ်န့ၣ် အဝဲခးလီၤဝဲဒၣ် ကျိဖးဒိၣ်အသးန့ၣ် အိၣ်ဝဲဒၣ် 161 ဖျၢၣ်န့ၣ်လီၤ. ဒီးခးလီၤဝဲဒၣ်ကျိဖးဒိၣ် 161 ဖျၢၣ်, ဒီးပယီၤဒီး BGF န့ၣ် အဝဲခးပျံၤခးဖုးဝဲဒၣ်ကမျၢၢ်ဖိလၢကျိဖိအထံးန့ၣ် အိၣ်ဝဲဒၣ် 1000 ဃၣ်ဃၣ်န့ၣ်လီၤ. ဒီးကမျၢၢ်ဖိလၢအဟံၣ်ဟးဂီၤ တၢ်သူၣ်ထီၣ်လၢအဟးဂီၤဝဲဒၣ်လၢ ခီဖျိလၢ ပယီၤသုးမီၤစိရိၤခးလီၤဝဲဒၣ်ကျိဖးဒိၣ်အဃိမ့ၢ်ဂ့ၤ, ဒီးပယီၤမီၤစိရိၤ ဟးမၤဟးဂူာ်ဟးဂီၤဝဲဒၣ်တၢ်မ့ၢ်ဂ့ၤန့ၣ် ခဲလၢာ်န့ၣ်ဟံၣ်န့ၣ်အိၣ်ဝဲဒၣ် 10 ဖျၢၣ်န့ၣ်လီၤ. ဒီးကမျၢၢ်လၢအဘၣ်ဒိဝဲဒၣ်လၢ သုးမီၤစိရိၤအသုးခးလီၤဝဲဒၣ်ကျိဖးဒိၣ်အဃိမ့ၢ်ဂ့ၤ, ဒီးသုးမီၤစိရိၤအသုးသ့ၣ်တဖၣ်န့ၣ် မၤဒၢးမၤလီၤကမျၢၢ်ဖိမ့ၢ်ဂ့ၤ, ဒီးသုးမီၤစိရိၤအသုးတဖၣ်န့ၣ် ဟးဒိးနါစိၤဝဲဒၣ်မဲာ်ပိာ်မ့ၢ်ဂ့ၤ, ဒီးကမျၢၢ်ဖိ ယီၢ်ဘၣ်ဝဲမ့ၢ်ဂ့ၤန့ၣ် ခဲလၢာ်န့ၣ် သဝီဖိလၢအဘၣ်ဒိဝဲဒၣ်လၢကျဲဒ်အဃိန့ၣ် အိၣ်ဝဲဒၣ် သၢဂၤန့ၣ်လီၤ. ဒီးသုးမီၤစိရိၤအသုးန့ၣ် လၢအမ့ၢ်ဝဲဒၣ် ခမရ 404 ဒီး ခမရ 297 န့ၣ် ဖဲအဝဲဆှၢန့ၢ်ဝဲဒၣ်အသကိးတၢ်အီၣ်အခါ လၢမဲၢ်ဝဲၢ်သုးကလၢၤဝံၤဒီး အဝဲအိၣ်ကတီၤဝဲဒၣ်လၢသဝီလၢအမ့ၢ်ဝဲဒၣ် ဃီဖိခံသဝီန့ၣ် အဝဲအိၣ်ကတီၤဝဲဒၣ် 5 သီအတီၢ်ပူၤ, ဒီးလၢအဝဲအိၣ်ကတီၤဝဲဒၣ် 5 သီအတီၢ်ပူၤန့ၣ် အဝဲသ့ၣ်န့ၣ်ခးသံအီၤဝဲဒၣ် ဃီဖိခံသဝီအထီမ့ၢ်ဂ့ၤ အဆီမ့ၢ်ဂ့ၤခဲလၢာ်န့ၣ်လီၤ. ဒီး BGF အသုးရ့ၣ်လၢအမ့ၢ်ဝဲဒၣ် သုးရ့ၣ် 1014, သုးရ့ၣ်ခိၣ်လၢအမ့ၢ်ဝဲဒၣ် မံညီဆံၣ်, မံညီဆံၣ်နီၤ, ဖးပှၤကညီကျိာ်တပာ်ဘၣ်, အမံၤလၢမံညီဆံၣ်, အပှၤလၢအမ့ၢ်ဝဲဒၣ်စီၤသးမ့, အပှၤလၢအမ့ၢ်ဝဲဒၣ်စီၤသးမ့ဒီး အပှၤသ့ၣ်တဖၣ်န့ၣ် အဝဲလဲၤဝဲဒၣ်ဆူ သူၣ်ခံတၢ်လီၢ်ဒီး ဖဲပှၤဒဲန့ၣ် အဝဲဟံးန့ၢ်ကွံာ်ဝဲ ထံဖိကီၢ်ဖိအဆီန့ၣ်ဝဲဒၣ် 12 ဘ့ၣ်န့ၣ်လီၤ. ဒီးအဝဲမ့ၢ်ဝဲဒၣ် ပသုးက့ယဲၢ် အတၢ်ကစီၣ်လၢအပာ်ဖျါဝဲဒၣ်လၢ တလါညါအံၤ တၢ်ကစီၣ်အဝဲန့ၣ် ဘၣ်တၢ်ကွဲးလီၤလၢပ KNU န့ၣ်လီၤ. ဒီးအဃိသတးန့ၣ် ပသုးက့ယဲၢ်အတၢ်ဟူးတၢ်ဂဲၤန့ၣ် ခးဝဲဒၣ်ပယီၤန့ၣ် ကဲအိၣ်ဝဲဒၣ် 213 ဘျီ, ဒီးပယီၤသုးန့ၣ်သံဝဲဒၣ် ခဲလၢာ်န့ၣ် 136 ဂၤ, ဘၣ်ဒိဝဲဒၣ် 144 ဂၤန့ၣ်လီၤ. ဒီးလၢ ပကမျၢၢ်တခီဒီး အဝဲဘၣ်ဒိဝဲဒၣ်လၢကမျၢၢ် ပယီၤခးလီၤဝဲဒၣ်ကျိဖးဒိၣ်မ့ၢ်ဂ့ၤ, ပယီၤမၤဒၢးမၤလီၤမ့ၢ်ဂ့ၤ, ဒီးဘၣ်ဒိဝဲဒၣ်လၢမဲာ်ပိာ်န့ၣ်န့ၣ် အိၣ်ဝဲဒၣ် သၢဂၤန့ၣ်လီၤ. မ့မ့ၢ်လၢ ထံဖိကီၢ်ဖိ အဟံၣ်ဟးဂီၤန့ၣ် ဟးဂီၤဝဲဒၣ်အဖျၢၣ် 10 လၢပယီၤမၤဟးဂူာ်ဟးဂီၤလၢ ခးလီၤဝဲဒၣ်ကျိဖးဒိၣ်, ဒီးမ့မ့ၢ်လၢ ပယီၤလၢအခးအီၤဝဲဒၣ် ဃီဖိခံသဝီန့ၣ် ခးအီၤဝဲဒၣ် ထိၣ်ဆီန့ၣ် ခးဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲမ့ၢ်ဒၣ်တၢ်ကစီၣ်လၢ ပသုးက့ယဲၢ် တလါအတီၢ်ပူၤအတၢ်ဟူးတၢ်ဂဲၤလၢပ KNU တၢ်ကစီၣ်ဟံးန့ၢ်ဝဲဒၣ်န့ၣ်လီၤ. ဒီးပတၢ်ကစီၣ်လၢသုးက့ယဲၢ်ဝံၤလံ, ခဲက့န့ၣ် ပကလဲၤကဒီးလၢ ပသုးက့ဃုန့ၣ်လီၤ. လၢပ KNU တဲဝဲဒၣ်န့ၣ်လီၤ. သုးက့ဃုန့ၣ် အဝဲကွဲးဒၣ်ဒ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်လၢအမ့ၢ်ဝဲဒၣ် ဒူပျၢ်ယၤ ကီၢ်ရ့ၣ် သုးက့လၢအမ့ၢ်ဝဲဒၣ် သုးက့ဃုဟီၣ်ကဝီၤန့ၣ် တၢ်ဒုးအကလုာ်ကလုာ်ကဲထီၣ်ဝဲဒၣ်လၢ ပကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ်ပ KNLA ဒီးပကညီဒီကလုာ်ဂၢၤသးကရၢ လၢအမ့ၢ်ဝဲဒၣ် KNDO ဒီးသုးမီၤစိရိၤအသုး, ဒီးသုးကိးကီၢ်ဆၢလၢအမ့ၢ်ဝဲဒၣ် BGF အဘၢၣ်စၢၤန့ၣ် တၢ်ဒုးခဲလၢာ်န့ၣ် အိၣ်ဝဲဒၣ်ဃုဘျီန့ၣ်လီၤ. ဒီးလၢတၢ်ဒုးခဲလၢာ် ဃုဘျီလၢတလးအတီၢ်ပူၤန့ၣ် သုးမီၤစိရိၤအသုးန့ၣ်သံဝဲဒၣ်သၢဂၤ, ဒီးဘၣ်ဒိဝဲဒၣ်ယဲၢ်ဂၤန့ၣ်လီၤ. ဒီး တၢ်လဲၤမၤဟးဂီၤဝဲဒၣ် ပယီၤ မၠးတဲာ် မၠးတဲာ်အတၢၢ် ခံတၢၢ် ဖဲ ဃိာ်သၢဖျၢၣ်တၢ်လီၢ် လၢအမ့ၢ်ဝဲဒၣ် ကယံာ်ဆူဒီး ဆီစိ ကယံာ် ယဖးပယီၤကျိာ်တဘၣ် sorry နီၤ, ကယံာ်ဆူဒီးဆီစိ သရက်ပင် သရက်ပင်နီၤ, သရက်ပင်တၢ်လီၢ်န့ၣ်လီၤ. အဝဲကွဲးပယီၤကျိာ် ယဖးပယီၤကျိာ် ယဃ့ဝံသးစူၤဘၣ်ယမိၢ်ယပၢ် ဒီးယခိၣ်ယနၢ် ယသရၣ်သမါခဲလၢာ်ခဲဆ့န့ၣ်လီၤ. အဃိသတးလၢယဖးဘၣ်ဒၣ်ပှၤကညီကျိာ်တခါန့ၣ်လီၤ. ဒီး ဖဲန့ၣ်ဝံၤအလီၢ်ခံဒီး လၢတလးအတီၢ်ပူၤန့ၣ် တၢ်ဒုးအကလုာ်လုာ်န့ၣ် ကဲထီၣ်ဝဲဒၣ် 265 ယဲၢ်ဘျီ, ဒီးလၢမုၢ်ကၢၢ်အီၤန့ၣ် ပသုးက့ဃုအတၢ်ဟူးတၢ်ဂဲၤန့ၣ် အဝဲခးဝဲဒၣ်ပယီၤန့ၣ် ခဲလၢာ်န့ၣ်အိၣ်ဝဲဒၣ်ဃုဘျီ, ခဲလၢာ်ဃုဘျီအဃိသတးဒီး ပယီၤသံဝဲဒၣ်သၢဂၤ, ဘၣ်ဒိဝဲဒၣ်ယဲၢ်ဂၤ, ဒီး ပ sorry ဒီးပ ဖဲအံၤန့ၣ် ပှၤလဲၤမၤဟးဂီၤဝဲဒၣ် ဃိာ်သၢဖျၢၣ်, sorry တၢ်လဲၤမၤဒၣ်ဃိာ်သၢဖျၢၣ်, ဃိာ်သၢဖျၢၣ် ကယံာ်ဆူဒီး ဆီဆူ သရက်ပင်တၢ်လီၢ်ခါန့ၣ်န့ၣ် အဝဲမတၤမတၤန့ၣ် အဝဲတကွဲးဖျါဝဲဘၣ်. မ့ၢ်ဘၣ်ဖုလၢ PDF အဖှဲးဧါ, မ့မ့ၢ်ကမျၢၢ်ဧါ, မ့မ့ၢ်လၢ ပ KNDO ဧါ, မ့မ့ၢ်လၢ ပ KNLA ဟီန့ၣ် အဝဲတကွဲးဖျါဝဲဘၣ်န့ၣ်လီၤ. ဒီးလၢတလးအတီၢ်ပူၤန့ၣ် လၢတၢ်ဒုးအကလုာ်လုာ်ခဲလၢာ်ပာ်ဖှိၣ်လၢပသုးက့ ဃုဘ့ၣ်အံၤပာ်ဖှိၣ်န့ၣ် တၢ်ဒုးခဲလၢာ်န့ၣ် အိၣ်ဝဲဒၣ် 265 ဘျီန့ၣ်လီၤ. ဒီးလၢတၢ်ဒုးကဲထီၣ်ဝဲဒၣ်လၢတလးအတီၢ်ပူၤ သုးက့ဃုဘ့ၣ် 265 ဘျီဒီး သုးမီၤစိရိၤအသုးတကပၤန့ၣ် သံဝဲဒၣ် 234 ဂၤ, တၢ်ဒုးန့ၣ်ကဲထီၣ်ဝဲဒၣ် 265 ဘျီ, ပယီၤသုးန့ၣ်သံဝဲဒၣ် 234 ဂၤ, ဘၣ်ဒိန့ၣ် 265 ဂၤန့ၣ်လီၤ. ဒီးမ့မ့ၢ်လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤတခီန့ၣ် အဝဲသ့ၣ်န့ၣ်ဟ့ၣ်လီၤဝဲဒၣ်အသးသမူလၢထံကီၢ်ဒီးအပှၤကလုာ်အဂီၢ်န့ၣ် ခဲလၢာ်န့ၣ်ယဲၢ်ဂၤ, ဒီးဘၣ်ဒိဝဲဒၣ်န့ၣ် အဂၤ 10 န့ၣ်လီၤ. ဒီးတၢ်ဒုးလၢတလးအတီၢ်ပူၤန့ၣ် တၢ်ဒုးန့ၣ်ကဲထီၣ်ဝဲဒၣ် 265 ဘျီ လၢပသုးက့ဃုဘ့ၣ်ပာ်ဖှိၣ်, ဒီးပယီၤသုးန့ၣ်သံဝဲဒၣ် 234 ဂၤ, ဘၣ်ဒိဝဲဒၣ် 265 ဂၤ, မ့မ့ၢ်လၢပသုးမုၢ်ဒိၣ်တကပၤန့ၣ် အဝဲသံဝဲဒၣ်လၢ ထံကီၢ်ဒီးပှၤကလုာ်အဂီၢ်န့ၣ် ယဲၢ်ဂၤ, ဒီးဘၣ်ဒိလၢနီၢ်ခိက့ၢ်ဂီၤန့ၣ် ခဲလၢာ်န့ၣ် မ့ၢ်ဝဲဒၣ်ပှၤအဂၤ 10 န့ၣ်လီၤ. ဒီးပမ့ၢ်ကွၢ်က့ၤန့ၣ် ပသုးမုၢ်ဒိၣ်ဟ့ၣ်လီၤသးယဲၢ်ဂၤဒီးဘၣ်ဒိအဂၤ 10 န့ၣ် ခဲလၢာ်န့ၣ်ကဲဝဲဒၣ် 15 ဂၤ, ဒီးပယီၤတခီန့ၣ် သံဝဲဒၣ် 234 ဂၤ, ဘၣ်ဒိဝဲဒၣ် 265 ဂၤန့ၣ်လီၤ. အဝဲမ့ၢ်ဒၣ်တလးအတီၢ်ပူၤ လၢပသုးက့ဃုဘ့ၣ်အတၢ်ဟူးတၢ်ဂဲၤလၢပ KNU တၢ်ကစီၣ်ထၢဖှိၣ်ဝဲဒၣ်န့ၣ်လီၤ. ဒီးယတၢ်ဟဲတဲအဝဲန့ၣ် မ့ၢ်ဝဲဒၣ်ပှဲၤပှဲၤအံၤဒ်ပ KNU တၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ဒီးယတၢ်ဟဲတဲဝဲန့ၣ် နၣ်ရံၣ်န့ၣ် အါတလၢတစဲးအဃိသတးန့ၣ် ယဃ့ဝံသးစူၤဘၣ်စ့ၢ်ကီး ယမိၢ်ယပၢ် ယသရၣ်သမါလၢအဒိကနၣ်ဝဲဒၣ်ယတၢ်တဲန့ၣ်လီၤ. ဒီးယကျဲးစၢးတဲယဒၣ်လၢအချ့လီၤ. ဘၣ်ဆၣ်ဒီး အဝဲတၢ်ကွဲးတခါအံၤန့ၣ် အါဝဲဒၣ်တစဲး ခီဖျိလၢပသုးက့ဃုဘ့ၣ်တၢ်ကစီၣ်တလးအတီၢ်ပူၤပာ်ဖှိၣ်အဃိသတးန့ၣ် မ့ၢ်ဝဲဒၣ်တၢ်လၢ နၣ်ရံၣ်လၢအလဲၤအသးအါတလၢတစဲးစ့ၢ်ကီးန့ၣ်လီၤ. ဒီးယတတဲအါလၢလၢၤဘၣ်န့ၣ်လီၤ. လၢခံကတၢၢ်န့ၣ် ယဆၢဂ့ၤဆၢဝါယမိၢ်ယပၢ် ယသရၣ်သမါ ယခိၣ်ယနၢ် ယပှၤကလုာ်ကညီဖိကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့ဒီးပူၤဒုၣ်ပူၤဒါဒီး ပကထံၣ်လိာ်ဘၣ်က့ၤပသးလၢ ပကညီနီၣ်တယၢ်ဖီလာ် လၢအမ့ၢ်ဝဲဒၣ် ကညီ နံၤသဘျ့အမုၢ်နံၤလၢအမ့ၢ်ဝဲဒၣ် ကီၢ်သူလ့ၤဒိးန့ၢ်ဘၣ်က့ၤဝဲဒၣ် ထံသဘျ့ကီၢ်သဘျ့ လၢအမ့ၢ်ဝဲဒၣ်ပကညီ Independence Day န့ၣ်လီၤ. လၢခံကတၢၢ်အသီတဘျီဒီး မ်သုကပှဲၤဒီးတၢ်ဂံၢ်တၢ်ဘါ ဒီးမၤန့ၢ်အီၤကဲ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.